လီၤ လၢဂ့ၤကိးဂၤဒဲးနီၤ, လၢဂ့ၤကိးဂၤဒဲးနီၤ, ခံညါအံၤန့ၣ် ပကလဲၤဟးလီၤလံနီၤ, ပကလဲၤဟးလၢစီၤဖးဒိၣ်နီၤ, ကွၢ်သးလီၤကွၢ်နီၤ, OK ပထံၣ်လိာ်သးဖးညါနီၤ ကိးဂၤဒဲး, စးလၢနကလဲၤဝဲယဲၢ်တဝဲ, ဒ် ဒ်ကလၢ စးလၢဒၢဝဲတဂၤ အဟးလိာ်ကွဲဘၣ်, စးလၢဒၢဝဲတဂၤတထံၣ်ဘၣ်. ဟဲတလီၢ်ခံကျဲန့ၣ် ဘိၣ်ဘိၣ်နီၤ, စီၤဖးဒိၣ် မံယၤလိာ်ကွဲတညါ ဆီမးနီၤ. မင်္ဂလာပါ တဲ, တဲ မင်္ဂလာပါ တဲဒ့ၣ်, မင်္ဂလာပါ. တုၤလီၤလၢစီၤဖးဒိၣ်လံနီၤ, တဝီညါပကလဲၤစးကွၢ်စီၤလၢဟံၣ်လီၢ်ခံစီၤ, ဟီဝဲဟဲစးကွၢ်ဟံၣ်လီၢ်ခံစီၤကလီကလီ, ဟံၣ်လီၢ်ခံဖိသၣ်လိာ်ကွဲလီၤ, စီၤဖးဒိၣ်မ့ၢ်အိၣ်ဧါ, အိၣ်တကိးဘၣ်, ဝါ yes န့ၣ်, အိ ထံဆါဒီး, ဆၢလဲၤကိးတဲ yes ဒ်တဲလဲၣ်, စီၤဖးဒိၣ်အိၣ်ဖဲလဲၣ်ဒီး yes န့ၣ်အိၣ်ဖဲလဲၣ်, yes ဒ်တဲလဲၣ်, yes ဒ်တဲလဲၣ်, yes, yes နီၤ OK. စီၤဖးဒိၣ်, မၤမနုၤလဲၣ်, မၤမနုၤလဲၣ်, လိာ်ကွဲဘၣ်, နခးကျိဘၣ်, ထံခးမီဘၣ်န့ၣ်, 25 ဘး, တဖၣ်အံၤဒ်တၢ်မ့ၢ်လီၤဒ်ခး, ဘၣ်လိာ်သးနီၤ, အိၣ်ဖးဒိၣ်ခးလံ. တခါန့ၣ်ဘၣ်မပၢနလီၤထံမလီၤ, ပၢလီၤထံလံ, တခိၣ် 25 ဘးဒဲး, နပှ့ၤယံာ်ဒ်န့ၣ်, နပှ့ၤခါအံၤလီၤ, အိၣ်, ဖးဒိၣ်မး ကျိတခိၣ်လံမး, ဒီး, အလိာ်ကွဲဟံၣ်လီၢ်ခံ, အိၣ်ဝဲလံန့ၣ် စလဲၤခွါအံၤလီၤ, စလဲၤမုၣ်ဝဲ, စလဲၤမုၣ်, ပှၤလၢဂ့ၤယၤ, လဲၤဘျီခဲ, မ့ၢ်မ့ၢ်မ့ၢ်, မ့ၢ်ဒ်ခဲကီးနီၤ, ဒီးလိာ်ကွဲတၢ်မုၣ်ပဲာ်, အိၣ်ဝဲ, စီၤဖးဒိၣ်ပြိဒီးအ့ၣ်, တဖုအီၤမး, ဖးဒိၣ်ပြိ, တဖုအီၤမး စီၤဖးဒိၣ် စီၤဖးဒိၣ်လဲၤမၤန့ၢ်ကျိသီတခိၣ်န့ၣ်, အမၤလၢတၢ်ကပၢၤကပၢၤဝဲန့ၣ်, တၢ်လီၤနၤ တၢ်မ့ၢ်လီၤမး, ကွၢ်ယတလီၤခးလၢကျိနီၤ, မၤ ခးထံထီယမး, အမ့ၢ်ပာ်လၢအပာ်အိၣ်တခါဒီး, ဝဲတဖၣ်အံၤနမၤန့ၣ်ခးမုာ်တၢ်ခုၣ်လီၤစဲးမးနီၤ, အကိၢ်ယဲဒ်မၤပ့ၢ်ဘၣ်, ခးကၠီ, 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 တမ့ၢ်သးအဟံးန့ၢ်ထံန့ၢ်တစဲးလီၤ, ထံစိးလီၤ, ဘၣ်ဒ့ၣ်တၢ်မုၢ်လီၤ ဘၣ်ဒ့ၣ်ပာ်ထံဖိ, ဘၣ်ဒ့ၣ်ပာ်ထံနီၤ, နလိာ်ကွဲ နကလိာ်ဝဲထံပှဲၤဂၤလီၤ တၢ်လီၤ, နလိာ်ကွဲထံပှဲၤဂၤလဲၣ်, ဒီဒူၣ်, ဒီဒူၣ်လီၤ. နလဲၤပှ့ၤဖဲလဲၣ်တီၤလီၤကျိဖဲ, ဖဲဖဲအံၤလဲၣ် ဖဲတီၤတီၤဟံၣ်လဲၣ်, ဖဲတံၤယူၤဟံၣ်ကပၤ, အကဲ, အဘိဒီး ယဲဟံၣ်တဖျၢၣ်အိၣ်ဒီးစဲတဖျၢၣ်အံၤ, ကိၢ်စဲတဖျၢၣ်န့ၣ်န့ၣ်, ပှၤဂ့ၤဒၣ်, စဲတဖျၢၣ်န့ၣ်, ပှၤဂ့ၤဒၣ်, ခိၣ် 25 ဘး, ဆါဝဲဖဲန့ၣ်နီၤ ဝဲတၢ်ကိၢ်ကဲလိာ်ကွဲယံာ်ပ့ၢ်ဝဲတၢ်ကိၢ်ဘျီ, တၢ်ကိၢ်ဆါလီၤ, ဆဲးလဲၤခီတဲယၤ yes နတဲမ့ၢ်ကီးန့ၣ်, yes နတဲခံတဲဝဲဒီး, တဲဘူၣ်ဘၣ်, တဲဘူၣ်ဘၣ်တဲ ယစံးဖးဒိၣ်ဖဲလဲၣ်ဒီးဖဲယၤ yes တဲ, ယစံးဝဲဖးဒိၣ်လၢဟံၣ်ပူၤ, တတဲလၢအၢဘၣ် တဲလၢ yes တဲ, ဖးဒိၣ်ဟံၣ် အဒံဒုန့ၣ်, အဒံဒု, အဒံဒုခိၣ်ဆီသူလီၤဒံးကဘၣ်, စီၤကၣ်ကီ, စီၤကၣ်ကီ, စီၤ lucky မး စီၤ lucky, ကၢ်ဖးဂ့ၤညါ, နခးန့ၢ်ခံခံထံၣ်ညါ, မ့ၢ်လဲၣ်. နမ့ၢ်အဲၣ်ဒိးခးခးန့ၢ်ခံထံၣ်ဧါ. အဟံးထံလီၤဆံးကဲး ဟံးထံဒၢန့ၣ်. ဖီန့ၣ်နီၤ ဖီနီၤ အစုဒၣ်ဝဲ တၢ်ဘိဒီဒူၣ်ဒီးန့ၣ် မ့ၢ်ခးလၢမူခိၣ်န့ၣ် ဒ်သိးဝဲလီၤဒ်သိးမူခိၣ်တူာ်ဖးဒိၣ်. လိၣ်ဘီၣ်လီၤဘၣ်ဒ် ကပုာ်ကပုာ်ကဲ. ဘီၣ်လီၤကွၢ်တဂ့ၤလၢၤဘၣ် နဘီၣ်လီၤဖီၣ်တမုာ်လၢၤဘၣ်. နကွၢ်တၢ်ဖးဒိၣ်ခးခံ ဖးဒိၣ်သးဖှံရၤမးလဲၣ်. တၢ်မ့ၢ်လီၤဒီးခးလိာ်သးဒီးထံပဲာ်အိၣ်ဖဲအံၤကွၢ် မ့ၢ်လဲၣ် ပှဲၤနၤကျိခံကိၢ်ယဲ. လၢအံၤန့ၣ်ခဲမမၤယဲန့ၣ် အပမၤကၠိခးယဲန့ၣ်. ပၢ်လဲၤလဲၤပာ်ဝဲမ့ၢ်ဧါ ပှၤပီၢ်လၢထံကျါလၢပှၤတဝံၤအီၤ ပှၤပြိလၢလီၤ. ဝဲဝဲဘၣ်လီၤသးနီၤ မၤတၢ်ဟးလီၤအိၣ်ထံအီၤ. မ့ၢ်ခးဘၣ်ကဲဝဲဒံး. အိၣ် စီၤဒံဒုဖုးန့ၣ် တၢ်ထီၣ်ဖးထီပျီညါမးဒီးပကိး အသိးထံဖးဆူၣ်ညါ အပြိထံဖးဆူၣ်ညါ လဲၤ ဝဲတၢ်ကိးလံတခဲဒီး ဝဲန့ၣ် စးလၢမုၢ် စးလၢမုၢ်မဲာ်ဆှး ကဘၣ်ကၠီလံ စးလၢမုၢ်ကၠံန့ၣ် ဝဲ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 လီၤ စးလၢမုၢ်သ့ၣ် လဲၤဖျီၣ်ခဲအံၤ မၤကၣ်ကီမၤလၢကံ သီလၢကံ မ့ၢ်မး ခံခံ လၢကွၢ်တဘျီန့ၣ် ဝဲ မ့ၢ်ခးလီၤဒီး တၢ်လီၤဒီး လိာ်ကွဲမုာ်ပီနီၤ လိာ်ကွဲနဂ့ၤယဲလၢဂ့ၤယဲ ဂ့ၤပျဲသးဒ် ထံၣ်တၢ်ကျါလၢမ့ၢ်ကနဂ့ၤယဲလၢ နမၤဟိနခီယဲလၢ နမၤယဲလၢ တပၢ်လံဘၣ်ခးလီၤဘၣ်မုာ်တံၢ်လီၤ, ကဘၣ်ခးလီၤဘၣ်က့ၤထံဖိပှၢ်, ဝဲလီၤကၠီဒီး, မ့ၢ်ဘၣ်ဘၣ်ညါတဂၤဒ်လၢကၠီဒီးလီၤ, တၢ်ကိၢ်သူၣ်ထီၣ်ချ့လီၤ, တၢ်ကိၢ်သူၣ်ထီၣ်ချ့လီၤ. အိ, စးလဲၣ်, စးလဲၣ်, မ့ၢ်မ့ၢ်ပှၤထံၣ်မးဘၣ်နီၣ်ဘၣ်လိာ်, မ့ၢ်, အဝဲတကးတကးနီၤ ညါနီၤ, ဒီဒူၣ်ညါနီၤ, အဝဲ, ဝဲတန့ၢ်ဘၣ်ဒီဒူၣ်ညါနီၤ တမ့ၢ်နၤတဂၤနီၤ, ယၤမ့ၢ်န့ၢ်တ့ပီခံဆံယဲၢ်ဘၣ်ညါနီၤ, ကက့ၤစါဝဲသီတဝီဒီး, ကစါသီတဝီဒီး မ့ၢ်က့ၤစါသီတဝီဒီး ဘၣ်ကန့ၢ်လၢသ့ၣ်ညါဝဲနၤဒီး, ဝဲ, မ့ၢ်ဘျ့က့ၤန့ၣ် လၢမၤဘၣ်အဲၣ်ဒိးမၤလၢတၢ်ဘျ့က့ၤ, တၢ်ဘျ့က့ၤမညိလီၤအဲၣ်ဒိးမၤ, မ့ၢ်စဲးပီထံန့ၣ်ခံ, နကန့ၣ်ခံဆံ, နဘၣ်မၤကဲကဲအံၤ, နဘၣ်မၤလၢလၢ ကဲဝဲ, နဘၣ်အိးဘီလီၤတၢ်တခါတခါတခါ, ပာ်လွံၢ်ခါယဲၢ်ခါ, အကဲဘျီလီၤဖဲန့ၣ်, အဝဲစ့တခါခံခါဝံၤလီၤဒီးအဝဲ, မနုၤလဲၣ်, စ့တပၣ်ဖးန့ၣ် ပာ်လၢကပ့ၤတဘျၢၣ် စ့တပၣ်ဖးန့ၣ် ပာ်လၢကပ့ၤတဘျၢၣ်ကးဘၢမး လၢစ့ပၣ်ဖးန့ၣ်ပာ်နီၤ, ဘၣ်ဘၢလၢစ့မး ကွၢ်လီၤန့ၢ်ဘၣ်မး, ကဘၣ်လၢစ့ ကဘၣ်လၢကပ့ၤဧါ, ယမ့ၢ်ကဲလီၤနံၤ, မ့ၢ်ဖီၣ်ဘၣ်စ့ ဖီၣ်ဘၣ်ကပ့ၤတကၢမးန့ၣ်, ယတဲဆိကမၤဆံတမ့ၢ်ဒီး မ့ၢ်မၤယဲန့ၣ်ကလီၤနံၤဧါ, ယမၤယဲကၠီ, ယမၤယဲ, ယမၤယဲ, ယမၤယဲကၠီ, မၤယဲလဲၣ်, မၤယၤ, မၤယဲန့ၣ်, ဖီၣ်ဘၣ်ကပ့ၤတဘျၢၣ်ဒီး ဘၣ်ကးဘၢ, ဘၣ်ကးဘၢ, ဘၣ်ကးဘၢလၢခီ, ဘၣ်ကးဘၢလၢမ့ၢ်, ဘၣ်ကးဘၢမ့ၢ်တၢ်ဘၣ်, ဘၣ်ဘၢဘၢ, ဘၣ်ဆိလၢစးကါ, လဲၤဆိလၢစကၤ ဘၣ်ဖၢမ့ၢ်ဟါန့ၣ်ကၠီလီၤ. ဘၣ်မၢဖးဒိၣ်ဒိစကၤသၢ, ဖးဒိၣ်ဒိစကၤ, ဒိစကၤ, ဒိယါလီ ၤ, ဒိတၢ်ဂီၤမူတဲဒၣ်န့ၣ်, ဒိတၢ်ဂီၤမူမ့ၢ်ဘၣ်, ဒိဘူးဧါ, ဒိဘူးဘၣ်, ဒိဘူးဝဲ, ယဒိဘၣ်ဘၣ်, ဒိဘၣ်ဝဲ, ဒ်သိးယကမၢတဲနၤအသိး နဘၣ်တဲပိာ်ယခံလီၤမး အကဲဝဲ, လၢမၤလိာ်နီတမံၤဘၣ် နဘၣ်တဲပိာ်ယခံ အဒီဖုၣ်လဲၣ်န့ၣ် မးတခိၣ် 20 ဖးထီစံ, အကါညီဒီး, ညီလီၤဖုၣ်ပညါ, တၢ်တခါအံၤ, ကပုၢ်လၢာ်, ခိၣ် 25 ဘး 20 ဧါ, လၢတၢ်ခုၣ်လၢ်တၢ်ကိၢ်, လၢတၢ်ခုၣ်လၢ်, 25 ဘး ယပူၤကဲယၤ, အိၣ် စီၤဖးဒိၣ်စ့အိၣ်ယံၤမး, ယမ့ၢ်ကွဲး 25 ဘးန့ၣ် အိၣ်တ့ၢ်တပီၢ်နီၤ, အိၣ်တ့ၢ်တပီၢ်, အိၣ်တ့ၢ်တပီၢ်ဘၣ်, အိၣ်တ့ၢ် 75 ဘး, အိၣ်တ့ၢ်လၢတ့ၢ်တပီၢ်, ပှၤတဲဒၣ်, တဲလၢ, ဘျၢ မိၢ်ပၢ်အဲၣ်ဒိးမၤလၢဘျၢက့ၤ တၢ်ဘျၢက့ၤ, ဘျၢက့ၤ, ဝါ တလးန့ၣ်ဂ့ၤ, ခဲလၢာ်ကဒိကိၣ်တဲအညီကဒိဟဲကဒိယဲနီၤ, ကဒိကိၣ်, စီၤဖးဒိၣ် စီၤဖးဒိၣ်, မ့ၢ်အပူၤဖးလၢကံနီၤ, ခဲလံ, အံၤကွၢ်မး, လၢညီမးပူၤဖးလၢကံ ခဲလံ, ဘၣ်ကထီၣ်လၢ, အကဲဝဲ, ဒ်လဲၣ်, လၢကစၢၢ်ဖးထီဖးလိခိၣ်မး, အိၣ် လီၤကၠီလံ, ခိၣ်စူၤလီၤလံ, ခိၣ်စူၤလီၤလံ ခိၣ်စူၤလီၤလံ, ခိၣ်စူၤလီၤလံ, တၢ်ကိၢ်လံဟဲ, ဟဲအိၣ်ဒ့ၣ်ကီးမး တၢ်ကခုဝဲယတဆ့ၣ်နီၤလီၤ, ဒ့ၣ်ခီန့ၣ် တၢ်ခု, ခုနာ်က့, ခုဒိၣ်ထဲတီၤဘၣ်, ဟဲခုမးလၢလၢ, ပနၢ်ထူၣ်အံၤ, ပနၢ်ထူၣ်ခုမး, ဝဲစးတခါတၢ်ကၢၣ်သးလံဧါ, တၢ်ကၢၣ်သးလံဧါ, တၢ်ကၢၣ်ဘၣ်, နကလဲၤဖဲလဲၣ်ခါအံၤ, နကလဲၤဖဲလဲၣ်ခါအံၤ, ဝဲတၢ်ခါအံၤမ့ၢ်တၢ်စူၤခါဒီး, ထံကဘၣ်ယွၤခီဒိၣ်န့ၣ်, ဘိၣ်ဘိၣ်လီၤလၢကျဲမုၢ်ခိၣ်သ့, ဟဲကျဲမုၢ်ခိၣ်လီၤ, ဖးဒိၣ်ဟံၣ်ဘိလၢကျဲမုၢ်ခိၣ် ဝါ ဖးဒိၣ်ကခးသီထံလီၤလီၤ, ဖးဒိၣ်စံၣ်ခးလံန့ၣ်, ကီၢ်ဘၣ်တိၢ်နီၤ, ဖးဒိၣ်ဟးဒုးခးဝဲလၢလၢနီၢ်ခးလံ, တၢ်ဘီဘီဘိဟဲက့ၤလံ တၢ်ဘီဘီဟဲက့ၤလံ. ဝါလၢန့ၣ်က ready ကစံၣ်လီၤဒီး, တဘၣ်လၢသ့ၣ်မုၣ်အီၤဒီး, ပပာ်ဃ့ဝဲလၢဘၣ်သ့ၣ်မုၣ်အီၤ, ဘၣ်လၢဟံၣ်အီၤဒီး, ဝ့ၢ်မ့ၢ်မၤထံအီၤန့ၣ်ကွၢ်ဂ့ၤ, စးလဲခွါ, အီၤန့ၣ်ဟဲမၤလ့ၣ်ခါအံၤအီၤ, ဘၣ်လီၤသးဒီး, ပှၤခူၣ်လီၤလၢယီၤမး, ထံအိၣ်ဒ်အိၣ်အံၤမးနီၤ, ထံဖး, အတဆံအါလီၤ. ဝဲမ့ၢ်ခးယီၤစုနီၤန့ၣ်, ဝဲဘၣ်အီၤလံ. မ့ၢ်တၢ်လၢသးမ့ၢ်ဧါ, တၢ်တၢ်ဝဲတၢ်တၢ်ဝဲက့ၤန့ၣ်, ဘၣ်လံ. တဖၣ်ဝဲမၤမူနီၢ်နီၢ်ဒီး, ဝဲဘၣ်လိာ်သးနီၤ, ဝဲဘၣ်မဲာ်ဝဲ, ဘၣ်တၢ်ဖးဘီမဲာ်တတီန့ၣ်, ဘၣ်တၢ်ဖးဘီမဲာ်တတီန့ၣ်, မၤကလီၤ, ဘၣ်တၢ်ဖးဘီမဲာ်တတီဒီး, မၤကလီၤ. ဘၣ်ကၠီဝဲဆ့ကၤ, တၢ်ဖးဘီဟဲကွၢ်ဘၣ်မဲာ်တတီတခါန့ၣ်ဒုး အယၤ, ဝဲဟ့ၣ်ဘၣ်လိာ်သးနီၤ. ဝဲဘၣ်လၢပျးမ့ၢ်အီၤန့ၣ် တၢ်လၢထံကျိပူၤ အခိၣ်ခါဃ့ထးဒ့ခီလီၤဘၣ်, ကဘျံးလၢ ဝဲတခီအံၤ အကိးဝဲတၢ်လီၤသံးလီၤ ပှၤက့ၤခူၣ်အံၤကဲ, ပှၤက့ၤခူၣ်အီၤလၢခါန့ၣ်, မ့ၢ်သ့ၣ်ညါထံၣ်မိၢ်နီၢ်နီၢ်န့ၣ် ခးခဲလၢာ်မး, ထံၣ်ဒံးဘၣ်တခးယိၤ, ယမ့ၢ်တဲခးလီၤခးနီၤ, ခီခီခီ လဲၤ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 , ခးဒံးဘၣ်ယံၤတလၢန့ၣ် စံၣ်န့ၣ်န့ၣ်, စံၣ်ဖးယံၤဒံး, ဖးယံၤဒံး, ဝဲလဲၤဘၣ်လၢပှၤ, သုခးဒၣ်ပှၤတ့ဒၣ်န့ၣ်, ဒ်ဒုးစုတနီၤဧဲ ဒ်ဒုးခးဒၣ်, လဲၤဒ့ၣ်န့ၢ်ပှၤသု လဲၤဒ့ၣ်န့ၢ်ပှၤတၢ်နခးဝံၤဒီး အမ့ၢ်လဲၤဒ့ၣ်, ခးဝဲတဘၣ်ဘၣ်, ခးတဘၣ်ဘၣ်, မ့မ့ၢ်ဖဲဒီးဖဲ, မ့ၢ်ဘူးဘူးဒံးဘၣ်, နခးကၠိနတကိးလၢထံကၢၢ်နံၤကပၤန့ၣ်ဘၣ်ဒီး, အိၣ်လၢထံကၢၢ်နံၤခီန့ၣ် ထံကမျၢၢ်ကၢၢ်နံၤခီန့ၣ် ပှၤကၠီနခးထံခးဒံးမးန့ၣ်, တဘၣ်, နမ့ၢ်ဟံးလၢထံခါဒံး မ့ၢ်ဘၣ်ဒီး, အဒ်ဒီး, ဒ်, ဒ်, ကွၢ်ဒ်, မ့ၢ်ဟံးလၢထံခါဒံးဒီး, မ့ၢ်ဟံးလၢထံခါဒံး ဘၣ်တဂၤဒီး ဘၣ်တကိးထံခါဒံးဒီး နီၤဃ့နီၤ, ခးကၠိ ခးကၠိ, OK ခးကၠိ, မ့ၢ်ကၠိ မ့ၢ်ကၠိ မ့ၢ်ကၠိ, အတတုၤဒီး, တလဲၤကွၢ်န့ၣ်မူမူဝဲ, ပှၤတကိးအဲၣ်မးနီၤ တကိးမၤန့ၢ်အီၤထံ, တကိးဒ့ၣ်န့ၢ်အီၤထံ, ဟီဒိ တလီၤဃ့နီၤ တလီၤဃ့စဲး, တၢ်တီၤအလီၤ, အတကိးအဲၣ်အီၤမး တကိးဒ့ၣ်န့ၢ်အီၤထံ, ဟဲဒိတလဲၤခွါ, ဖဲအိၣ်ဖဲအံၤကံညါဒီး, တလဲၤခွါလၢဂၤယၤ လၢက Superman န့ၣ်မး, Superman Superman, ဒီးဒ့ၣ်, မ့ၢ်နပာ်ယူၤဃာ်ယၤ, ဝဲဘၣ်လိာ်သးဒီး အိၣ်ခးဒ့ၣ်ခးဒ့ၣ် ဘၣ်လိာ်သး, ခးဒံဒု ခးဒံဒု, ခးဒံဒု ခး, ခး, တဘၣ်ဘၣ်နၤ အယၤဘၣ်စဲး, တၢ်ဒံဒုကွၢ်ထီၣ်တၢ်န့ၣ် ကွၢ်ထီၣ်က့လီၤ, ဝဲဘၣ်ဒံဒုလံ ဒံဒုတြီသးတဘၣ်ဘၣ်, နမ့ၢ်ခးလၢအဘူးဝဲ, နမ့ၢ်ခးလၢအဘူးစံၣ်ဒ်န့ၣ်, ခးဒံဒု ခးဒံဒု အမ့ၢ်ဟဲဘၣ်ခး, အိ ဖးဒိၣ်, ဖးဒိၣ်ကခးသုနီၤ, ခံ ခးဒံဒု ခးဒံဒု ခးကၠိ, ခးဒံဒု, ခး, ခးမ့ၢ်ဆူၣ်မးလဲၤချ့, ခးမ့ၢ်ဆူၣ် မ့ၢ်တကိးခးန့ၢ်အီၤန့ၣ် မ့ၢ်တကိးခးန့ၢ်အီၤ, မ့ၢ်တကိးခးန့ၢ်အီၤန့ၣ် မ့ၢ်ခးန့ၢ်ဝဲဖးဒိၣ်န့ၣ် မ့ၢ်ဆူၣ် နမ့ၢ်လဲၤတုၤဘၣ်, တၢ်, ဝဲ, ဝဲလီၤဃ့ပူၤ, မ့ၢ်ဟံးန့ၢ်ထံထံကျိခါအံၤဒီး, လါပံၢ်လီၤထံကျိခါန့ၣ် ဖးဒိၣ်, ဖးဒိၣ်, ထံကျိခါန့ၣ်လါပံၢ်လီၤ. ဝဲတကိးအဲၣ်ဘၣ်နီၤ တကိးအဲၣ်ဘၣ်မး, တကိးဒ်န့ၣ်ထံ, ခးမ့ၢ်ဆူၣ်, အတုၤလီၢ်ခံတတုၤဝဲ, နခီၣ်ဝဲညါလံ, နမၤကဲလီၤ, နကိၢ် နကိၢ်ဝဲ ခီဖျိဘၣ်န့ၣ်ယၤတညီဧါ. မ့ၢ်ဘၣ် နမ့ၢ်တမၤအီၤနီတမံၤဘၣ်ဒီး ယၤညီဘၣ်ခီဖျိ 2 နံၣ် 3 နံၣ်မးတဘၣ်နီတမံၤဘၣ်. အမ့ၢ်တဘၣ်ကိးဘၣ်န့ၣ် 2 နံၣ် 3 နံၣ်မးတယၤဘၣ် ခီဖျိဘၣ်န့ၣ်. ခီဖျိယဲအံၤ အယၤဘၣ် အယၤတညီဘၣ်မး တၢ်မ့ၢ်မၤဘၣ်တၢ်ကၠူကၠူသ့ၣ်တၢ်ကနၣ်ယၤဝဲ. မ့ၢ်ဒၢးမိၢ်နီၢ်နီၢ်ယၤတညီဘၣ်. တကိးလီၤမၢ်တီၤဒီး မ့ၢ်ဟဲတၢ်လီၤလၢခါဃၢၤ, တၢ်တီၤခးတတုၤလီၤသ့ၣ်ညါလံမး မ့ၢ်ဟဲလၢခါဃၢၤ. ကဲ ပဒံအီၤ ပဒံအီၤ. ဒံအီၤ, ကွၢ်န့ၣ်နီၤ မ့ၢ်ဘူးလီၤမးန့ၣ် မူလီၤ. က့ၤဃၣ်ကဒါခိၣ်န့ၣ် က့ၤဃၣ်ကဒါခိၣ်န့ၣ် က့ၤဃၣ်ကဒါခးအီၤ ခးအီၤ ခးအီၤ က့ၤဃၣ်ကဒါခိၣ် က့ၤမ့ၢ်တကိး က့ၤဃၣ်ကဒါခိၣ် တၢ်ခံသၢ ဒ်ဒုးကၠီဒီဂၤ ဘျးဂ့ၤ ဒ်ဒုးဘျး ဝဲကမၤတၢ်လီၢ်ဒ်န့ၣ် မၤတၢ်လီၢ်ဒ်လၢ မွဲ ဒ်ဒုးကၠီဒီဂၤလံ ကၠီဒီဂၤလံ ဒ်ဒုး မ့ၢ်နတကိး change နၤန့ၣ်, မ့ၢ်နတကိး change နၤန့ၣ် အမ့ၢ်ဘူး ယမ့ၢ်တဲခးလီၤခး, အမ့ၢ်ဘူးဘၣ်လီၤခး, အမ့ၢ်ဘူးဘၣ်လီၤ, စံၣ်ခူသူၣ်လံဧါ. အိၣ်တၢ်ကဆိး အိၣ်တၢ်ကရၢကဆိး တဲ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  အိၣ်တၢ်ကရၢကဆိး. ထီၣ်စံၣ်လၢဟံၣ်ဝဲ. ဝဲ ဘၣ်လၢဂၤ ဒ်နုၤထီၣ်စံၣ်လၢပှၤဟံၣ်ဝဲဒီး ကိးဒ်န့ၣ်ဝဲ, ဒ်နုၤထီၣ်စံၣ်လၢပှၤဟံၣ်ဝဲဒီး ဒ်နုၤပျံၤဒၣ်. ခးဝဲတုၤဒံး, ခး, ကၠီလံခံဂၤ, နမ့ၢ်ခးဆီ နမ့ၢ်ခးဆီ မ့ၢ်ခးဆီဘၣ် နတၢ်လၢာ်လီၤနခး, ထံဆါတၢ်လဲၤကီ နခးဆီန့ၣ် သ့ၣ်ညါလၢထီၣ်ဘၣ်. ဘၣ်ခးလၢအဟဲမ့ၢ်တုၤမး, နသကိးခးဆီဝဲမး ခးဆီဝဲဒ်သိးကခး နခးဘၣ်လီၤ ဟဲတပီၢ်တၢ်လၢခးမး, န့ၣ်ဘၣ်. တကွၢ်က့ၤလံ, ဒ်ဒုးကွၢ်ဃဲဃဲန့ၣ်, နခးကၠိတဖၣ်ခိၣ်န့ၣ်တုၤဝဲ နခးကၠိတဖၣ်ခိၣ်န့ၣ်. ဝဲတၢ်ကိၢ်တြီမးလၢက့ၤထီၣ်ယၤ, ကၠီဝဲထံတကိးန့ၣ် ကၠီဝဲထံတကိးန့ၣ် မ့ၢ်ဟဲခးအီၤန့ၣ်, က့ၤထီၣ်, ထံပှဲၤဘၣ်န့ၣ်, နံၤအီလုၢ်ထံ, နံၤအီလုၢ်ထံဧါ, တၢ်မၤန့ၣ်ပာ်ထံဖိဖျၢၣ်မး, လၢခး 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 လၢခး, ပာ်ဃာ်ဘၣ်န့ၣ်. တၢ်ကိၢ်လီၤမး အိၣ်တၢ်ခုၣ်, စံၣ်လံ, စံၣ်လံ, ကိးကသူကယၤ, ကိးကသူက, ကၠီကယၤပာ်ဃီဒီး, မၤဒ်ဒုးကိးပသူလဲၤလီၤဒီး မၤဒ်ဒုးက့, မၤဒ်ဒုးကိးပသူလဲၤလီၤ. အိ, စလါခွါကၠီပသ့ပှၤဘိညါဒီး ကၠီဂၤမး, အိ, နတၢ်ခါအံၤ ဘျုးဘိညါမး, တၢ်တနံၤဃီလၢနမၤအီၤ, တနံၤဃီလီၤနီၤ, ဝဲစလါခွါလၢခိၣ်ဘိထံဆါဒီး, စးလၢခိၣ်ဘိနီၤ, ခိၣ်ဘိ ခိၣ်ဘိ ခိၣ်ဘိ, ထံဆါလီၤ. ဟဲဒံးဧါ, ဒုဒုလၢ. အိၣ်ဖီလီၤဖီလီၤ အ့ၣ်လိာ်သးဘၣ်, အိၣ်ဖီလီၤဖီလီၤ. တၢ်ကလီၤလီၤဘၣ်တဲ, တၢ်ကလီၤနီၤ ယဲၢ်သီဧါ, အိၣ်ဒီးသၢသီဧါ, ယဲၢ်သီ, အိၣ်ဒီး ယဲၢ်သီနီၤ, သၢသီဧါ, ထဲဒၣ်တၢ်လီၤလီၤနီၤ, တၢ်မ့ၢ်လီၤဒ်လိာ်ကွဲလိာ်သးထံမုၢ်ကယၢ်နီၤ, လိာ်ကွဲမုၢ်ကယၢ်နီၤ, တၢ်လီၤ ဂီၤသီသီခးလိာ်သး, တၢ်ကဲဒိးကဲကဲခးဘၣ် ပှၤမ့ၢ်အဲၣ်ဘၣ် ပှၤမ့ၢ်သံကွၢ်ဒီးတဲအီၤဒီးတၢ်လီၤဒီးတၢ်ဘူၣ်တၢ်ဘါဒီး မုၢ်သံသူၣ်သး ထံကျိ ထံခးလၢဖးန့ၣ်ဒ်နီၤ, အတကိးအဲၣ်အီၤမး တကိးဒ့ၣ်န့ၢ်အီၤထံ တကိးခးစၢၤအီၤ ဘၣ်ဘျုးဂၤန့ၣ် ဘၣ်ကိးဂၤဒဲးလီၤ ဘျုးဂၤတကးဘၣ်, န့ၣ်တလဲၤကွၢ်, ခးစၢၤဘၣ်ကိးဂၤဒဲးနီၤ, ဒ်ဒုးဘ့ၣ်လၢၤဘၣ်ဆ့ကၤပၠးန့ၣ် ဟဲလိာ်ကွဲလၢတၢ်လီၤဒ်, ဖိသၣ်လိာ်ကွဲအါ, ဖိသၣ်အါအံၤလၢဖဲ, ဖိသၣ်မုၣ်ဒီဒူၣ်, တလဲၤခွါ စံၣ်ချံဘျးတထံလီၤ, မ့ၢ်တလဲၤခွါ, မ့ၢ်ဒ်ဘၣ်ဘျုးထံ, စီၤညဲဒ်ဘျးဘျုးထံဧဲ. စီၤညဲဒ်ဘျးဘျုးထံဧဲ. Camera. ကိၢ်သွးဝဲတၢ်ကိၢ်လၢ တၢ်ကိၢ်လီၤ အဝဲကိၢ်ဒီးမး, ဝဲစးလဲၤခွါသ့ၣ်နီၤခဲအံၤဒီး, စးလဲၤခွါသ့ၣ်အိၣ်ဘှံးဒ်လိာ်ကွဲဘျဲလံတဲဝဲ, ဘၣ်ဆဲးထီၣ်လီၤ, အဒိတၢ်မံၤလီၤမ့ၢ်, စးလဲၤခွါသ့ၣ်ခးဝဲဘျဲလံ, ထံခးမီ ထံခးမီ, ကိးဝဲကကိးထံခးမီ ထံခံန့ၣ်ဝဲ ဘၣ်ဒိဆါလၢ, ကိးဝဲကလဲၣ် ပှၤကညီကျိာ်တၢ်ခးတၢ်ခါ, ကိးဝဲကလဲၣ် ကိးဝဲကလဲၣ်, အကျိခးထံနီၤ, ကျိခးထံ ကျိခးထံ, ဖးထီ, အတၢ်သံကလံၤ သဘောကျ, အဖုဖုမ့ၢ်ဧါ, အဖုဖုလီၤယ, အဖုဖုလီၤယ. သကိး သကိး ဖးဒိၣ်သကိးနီၤ ဖးဒိၣ်သကိးအံၤ ဘျၢၣ်ညီထံလဲၤလိၣ်မုၢ်ကန့ၣ်, ခးထံနီၢ်ခးန့ၣ်, ဖးကသ့ၣ်, မံၤလၢဖး မံၤလဲၣ်, ဖးကသ့ၣ်ဧါ, စးလဲၤခွါလီၤဒီး, စးလဲၤခွါ စးလဲၤခွါ, ဖီလီၤနၤနဲကံအ့ၣ်အီၤ, အယၤ, အယၤထိၣ်ယၤဘၣ်, ဖီနၤနဲကံအ့ၣ်အီၤ, တူၢ်လိာ်နၤနဲကံဟဲထိၣ်ယၤ အယၤ, စးလဲၤခွါနီၤ ညီဘၣ်, ညီဘၣ်, ခိၣ်နူာ်လံမးသံ, တၢ်ကိၢ်မၤထံလီၤ, တၢ်ကျိ, တၢ်ကျိန့ၣ်မၤထံလီၤ, မၤထံလီၤဝဲဧါ, တၢ်ကိၢ်ဝဲနီၤ, တၢ်ကိၢ်လၢ မၤထံလီၤဘိဝဲ, ကထံယၤ, တၢ်ကျိမၤထံထီၣ်ကီး, ဘၣ်ဒ့ၣ်ပာ်ထံဘိဝဲ, ခဲကီးဒ့ခးအယၤဒ့ၣ်ဘၣ်ထံနီၤ, နီၤခီဒၢနီၤ, မ့ၢ်ဒ့ၣ်ဘၣ်ထံဒ် ဘၣ်ကိးဝဲဒီး, သုကံၢ်အီၤမ့ၢ်လူၤထိသုဒီးကမၣ်လံ, လူၤထိဘၣ်ပထိဘှံးလဲၣ်, ခးဒ်ကျိကးထံအိၣ်ဝဲဆံၣ်စးဒီးလံလီၤ, မ့ၢ်ဘူၣ်အတၢ်န့ၣ်ဘၣ်ကိးဝဲ, တၢ်ဒ့ဘၣ်ဆၣ်ဧၢ, ဘၣ်ဆံၣ်စးဘၣ်ညိခိၣ်သၣ်ခံတန့ၢ်ဘၣ်, ပဘၣ်ဖှံဒီးဘုသး, ဘၣ်ဖှံလီၤဘုသး ဘၣ်လူၤလီၤလၢဟးဒိၣ်ခိၣ်လိၤ, ဖှံလီၤဘုသး, ဖှံလီၤမနုၤလဲၣ်, ဘုသး, ဘုသး, ဆံၣ်စးဘၣ်ပှၤခိၣ်သၣ်ခံလီၤ ပှၤဖှူလီၤပှၤခိၣ်သၣ်ခံလီၤ, ပှၤဟံၣ်ကစၢ်န့ၣ်ဒ်, အဖိခွါမ့ၢ်ဆံၣ်စးဘၣ်ပှၤညီလီၤ, အဟံၣ်ကစၢ်ဘၣ်ဖှူလီၤ, တပူၤ, ယၤဘၣ်ဝဲလၢဆံၣ်စးဒီးကျဲခံမး, ယဘၣ်ပူၤန့ၣ် ယၤဒ့ပူၤ, ဘၣ်မုၢ်ဂၤ, ဘၣ်မုၢ်ဂၤန့ၣ် ဘၣ်ပူၤဘုစးဒီးဒုးတၢ်ကဒိၣ်, အလူၤကဘၣ်, အကဘၣ်ဘၣ်, ကန့ၣ်သးပူၤ, ဖးဘုတၢ်, တၢ်ဘုတၢ်, တက့ၢ်မဲာ်, တက့ၢ်မဲာ်ကိညါန့ၣ် လၢနမၤကျိၣ်မဲာ်, ဒဲအံၤမး, ဒဲအံၤမး, တၢ်ခိၣ်လ့ဖံဖံ, တၢ်မ့ၢ်ဖိသၣ်ခွါကဲကလီၤ ခိၣ်ဆူၣ်ထီၣ်လီၤနီၤ အသ့လၢနီၤ, တၢ်ခးဒ်သ့, ခိၣ်ဆူၣ်ထီၣ်လီၤ, တလီၤဃံနီၤ, တလီၤဃံ, ညီယနဂၤဒ်, မၤလၢလီၤသးတဂ့ၤဒီး မၤနၢၤလိာ်သးတဂ့ၤဒီး, တၢ်ညီဝဲဒီး မၤလိာ်သးယါန့ၣ်ဒီး ညီဝဲဒီး, ညီဝဲဒီး, bye bye ကိးဂၤဒဲးနီၤ bye bye, တၢ်တၢ်, စနါစံရံယိ, စနါစံရံယိ.